လၢ အဝဲဒၣ်ပဲာ်ထံနီၤဖးတၢ်ဒံးဘၣ် ဆၢကတီၢ်ဒုးဒီး အဝဲဒၣ်ကပျးသုဖုစံမါတဲဒၣ်တၢ်ဂီၤမူလီၢ်လံၤဖိတစဲးဖိ လၢအဝဲဒၣ်သုကနၢ်ဟူဘၣ်ဝဲအဂီၢ်မ့ၢ်နီၤ ကဲကဖၢလီၤပျးကွၢ်န့ၢ်သုလၢ ကနၣ်ပျးဝဲ ကနၣ်ထံထံ အခုလက်ရှိ ကျွန်တော်တို့ရဲ့ ရည်မှန်းချက်ပန်းတိုင်ကို အရောက်သွားမယ်၊ ဒီငြိမ်းချမ်းတဲ့လမ်းကြောင်းနဲ့ သွားမယ်ဆိုလို့ရှိရင် အခုလည်းပဲ အမြင်မတူတဲ့သူတွေရဲ့ အမျိုးမျိုးတိုက်ခိုက်မှုကို ခံနေရတယ်။ ကျွန်တော် ခေါင်းဆောင်ကြီးတွေထဲမှာ စကားပြောတယ်ဆိုလို့ရှိရင် ကြားရမယ်။ အသံက နှစ်သံထွက်နေတယ်ဆိုတာ အားလုံးသိမှာပါ။ ကျွန်တော်တို့ ဥက္ကဋ္ဌကြီးရဲ့အသံနဲ့ ကျွန်တော်တို့ အတွင်းရေးမှူးတွေရဲ့အသံတွေကလည်း ကွဲလွဲမှုတွေရှိတယ်။ နိုင်ငံခြားရေးဝန်ကြီး အဲ့မှာ သတင်းစာရှင်းလင်းပွဲပြောတဲ့ အသံတွေကလည်း ကွဲလွဲနေကြတယ်။ လၢဂ့ၤန့ၣ်လၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ခဲလၢာ်, ပှၤတပာ်ဖျါတၢ်ကစီၣ်ဘၣ်ဒုးဖးယံာ်လံနီၤ, အဝဲဒၣ်ဘၣ်လၢမၤတၢ်မၤ အသီအါတလၢအဃိန့ၣ်, တနံၤအံၤအိၣ်ဘှံးတသီဖိအဃိန့ၣ် ကတဲဒီးပဲာ်ထံနီၤဖးဝဲဒၣ်တၢ်ဂ့ၢ်တစဲးဖိမ့ၢ်နီၤ. တၢ်ဂ့ၢ်န့ၣ်ဘၣ်ဃးလၢပဒိၣ်စံမါ လဲၤဝဲဒၣ်လၢ ပယီၤသုးမၤဝဲဒၣ် NCA ပှဲၤထီၣ်ဒၣ်နွံဝီတဝီတခါအဖီခိၣ်န့ၣ် ပနၢ်ပၢၢ်လၢအဝဲဒၣ် အတမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ အပှၤဘၣ်မူဘၣ်ဒါဖိတဂၤလၢၤဘၣ်. ယဆိကမိၣ်လၢကလဲၤဝဲလၢအနီၢ်ကစၢ်ဒၣ်ဝဲ အတၢ်ဘၣ်သးမ့ၢ်နီၤ, အတၢ်ဘၣ်သး ဒီးတၢ်ဂဲၤဆၢထၢၣ်ဒၣ်ဝဲလၢအနီၢ်ကစၢ်ဒၣ်ဝဲလီၤ. ယဆိကမိၣ်လၢတၢ်ကရၢကရိဒီး တဲပာ်စၢၤပျဲပျဲလံ တဘၣ်လဲၤကနၣ်ဃုာ်ဝဲဒၣ်ပှၤလၢအမၤသံမၤဝီဒၣ် သုးပယီၤသုး ခဲအံၤတဒူၣ်တဂ့ၤမ့ၢ်နီၤ. အဃိန့ၣ် အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢ ဟးမၤသံမၤဝီဒၣ် အိၣ်ဒီး အစုၣ်လၢအအၢ လၢတသးကညီၤပှၤနီတကလုာ်နီတဂၤဘၣ်. အဃိန့ၣ် ဒီးဖဲအပူၤကွံာ်နာ်က့န့ၣ် ယထံၣ်ဘၣ်ဝဲဒၣ် ဆွံမါ လၢမ့ၢ်ဝဲဒၣ်ပ အဝဲဒၣ်တံဆွံမါမ့ၢ်နီၤ. တံဆွံမါန့ၣ် အဝဲဒၣ်ဖဲအပူၤကွံာ်လါ June မ့တမ့ၢ် July န့ၣ် ယနၢ်ပၢၢ်န့ၣ် အဝဲတဲဝဲတၢ်ဂ့ၢ်ဝဲတခါမ့ၢ်နီၤ, အဝဲတဲဘၣ်ဃးလၢအတၢ်ဟဲခီဖျိ အတၢ်ကဲထီၣ်ဘၣ်ခိၣ်နၢ် ဒီးအတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ဒီးအတၢ်လဲၤခီဖျိလၢဘၣ်ဃးလၢဒုးယၤတကပၤမ့ၢ်ဂ့ၤ သ့ၣ်တဖၣ်န့ၣ် အတဲဝဲတၢ်မူ file ဒီးယထံၣ်ချုးဝဲဒၣ်ပှၤပာ်လီၤအိၣ်တယုၢ်မ့ၢ်နီၤ. ပှၤပာ်အိၣ်တယုၢ် အဃိန့ၣ် ယထံၣ်ဝဲဒၣ်လၢ အဝဲတကုာ်အီၤဒ်န့ၣ် ဟံးန့ၢ်ဝဲဒၣ်တကုာ်လၢအဝဲတဲဝဲဒၣ်လၢ တၢ် 7 NCA သ့ၣ်တဖၣ်န့ၣ် အဝဲအီၤဒ်န့ၣ်လၢ မ့ၢ်ကွၢ်ဒၣ်အဝဲလဲၤဖုမူတူခံဂၤဒီး အတၢ်လဲၤဝဲဒၣ်လၢ ပကတဲလဲၣ် တၢ်သူၣ်တီသးရၤအံၤလီၤ လၢအဝဲသ့ၣ်အကျိၤအကျဲဒၣ်ဝဲန့ၣ် လၢတၢ်တီတၢ်လိၤပူၤလီၤ လၢအလီၢ်ကီဝဲဒၣ်တၢ် ကီၢ်ပယီၤကအိၣ်ဒီး democracy အဂီၢ် ဒီး NCA သ့ၣ်တဖၣ်န့ၣ် ကဲသးဒီးဟီၣ်ကဝီၤပူၤတၢ်ဒုးတၢ်ယၤသုတအိၣ်တဂ့ၤအဂီၢ် အဝဲသ့ၣ်ဂုာ်ကျဲးစၢးဝဲမ့ၢ်နီၤ ပၣ်ဃုာ်ပၣ်ဂီၢ်ဝဲဒၣ်လၢအသုးအကျါ တုၤလီၤတီၤလီၤမ့ၢ်နီၤ. ဒီး ဖဲအပူၤကွံာ်ပသ့ၣ်ညါစ့ၢ်ကီးလၢဒုၣ်ဒါ သ့ၣ်တဖၣ်န့ၣ်ဟံးက့ၤဝဲဒၣ် အဝဲဒၣ်သုးမီၤစိရိၤ ဟံးက့ၤဝဲဒၣ်အနၢ်မ့ၢ်နီၤ ဟံးက့ၤဝဲဒၣ်တၢ်စိတၢ်ကမီၤတခါအဖီခိၣ်န့ၣ် အဝဲအီၤဒုးလၢအကျိၤအကျဲဒၣ်ဝဲအီၤဒုးန့ၣ် အဲၣ်ဒိးတဲဝဲဒၣ်လၢ NCA န့ၣ် လၢတၢ်က ထုးထီၣ်ဝဲဒၣ်လၢအဖိသဲစးန့ၣ် တၢ်တထုးထီၣ်အီၤဒံးဘၣ်. အဃိန့ၣ် NCA န့ၣ် လၢအဝဲအဂီၢ်န့ၣ် အမူဒံးမ့ၢ်နီၤ. အဃိန့ၣ်ဒီးအဝဲတဲအါထီၣ်တခါလၢတဲအီၣ်ဝဲဒၣ် ခိၣ်နၢ်တဂၤခံဂၤအဂ့ၢ် ဒ်ကိးထီၣ်ဝဲဒၣ်အမံၤကဲသးဒီး ဝဲဒၣ်ထံဂုၤကီၢ်ဂၤ ပဒိၣ်တီနံအမံၤမ့ၢ်ဂ့ၤ ဝံၤဘျီဒီး အဝဲဒၣ်နၢရဲခိၣ်ကျၢၢ် အဝဲဒၣ်တၤဒိၣ်မူအမံၤမ့ၢ်ဂ့ၤ အဝဲသ့ၣ် အဝဲတဲဝဲဒၣ်တခါလၢ လၢတၢ်ကရၢကရိအပူၤန့ၣ် အဝဲဒၣ်ပတၢ်န့ၣ် ပတဲဒၣ်န့ၣ် တဒ်သိးလိာ်သးဘၣ်မ့ၢ်နီၤ, တဒ်သိးလိာ်သးဘၣ် ဒ်အမ့ၢ်ဝဲဒၣ် တီနံ ပဒိၣ်တီနံဒီး ပဒိၣ်တၤဒိၣ်မူသ့ၣ်တဖၣ်န့ၣ် အတၢ်ဆိကမိၣ်န့ၣ်လဲၤဝဲဒၣ်တမံၤ, ဒီးအဝဲအီၤဒုးလၢ ဖုမူတူ အဝဲကရၢခိၣ်န့ၣ် အတၢ်ဆိကမိၣ်န့ၣ်လဲၤဒီးတမံၤ လဲၤတမံၤလၢ အဝဲဒၣ်တၢ်မၤဝဲဒၣ် NCA တၢ်ဖံးတၢ်မၤတခါအံၤအဖီခိၣ်မ့ၢ်နီၤ, အတၢ်ဆိကမိၣ်ကွဲလွဲသး အဝဲသ့ၣ်သ့ၣ်တဖၣ်မ့ၢ်နီၤ. သနာ်က့အတဲအဝဲက့ၤထီၣ်ကဒါ အဝဲက့ၤပျံၤဝဲဒၣ်လၢတၢ်တခါအံၤဒ်န့ၣ် အဝဲဒၣ်မ့မ့ၢ်လၢ EC အဝဲဒၣ်လၢ KNU တၢ်ဆၢတဲာ်ပာ်လီၤအသိးအီၤဒ်န့ၣ် တၢ်တထုးထီၣ်ဝဲဒၣ်အဖိသဲစးဘၣ်ဃးလၢ NCA တၢ်တထုး ပကတဲလဲၣ် အဝဲဒၣ်တၢ်တထုးထီၣ်လံာ်လဲၢ်လၢကပာ်ဖျါဝဲဒံးဘၣ်. သနာ်က့ပျုၢ်ညါခါ ပနုာ်လီၤသုးကီၢ်ဒၣ်ပဒိၣ်တၤဒိၣ်မူတဘျီဒီး တဲဝဲဒၣ်လၢ လံာ်က့လဲၢ်က့အီၤဒီး လိၣ်မးတလိၣ်ထုးအီၤလၢၤဘၣ်မ့ၢ်နီၤ. ဒီးသုထံၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဟံးတၢ်စိတၢ်ကမီၤဒီးမၤသံမၤဝီ ဝဲဒၣ်ကမျၢၢ်တဘၢဘၢလံဒီး အခီပညီန့ၣ် NCA သ့ၣ်တဖၣ်န့ၣ် ဟးဂီၤလံမ့ၢ်နီၤ. နာ်က့ဒီး ဒ်ပကဲကမျၢၢ်ဒီး ဝဲပတယာ်တဘၣ်ယဲၢ်ဘၣ် ပအိၣ်လၢထံဂၤကီၢ်ဂၤ ဒီးအဝဲသ့ၣ်ခိၣ်နၢ် လၢကံငါကံအကျါနာ်က့ တၢ်ထံၣ်ကွဲလွဲလိာ်သး တၢ်ထံၣ် အဝဲဒၣ်တပျံၤတပျၢ်သးယဲန့ၣ် အိၣ်လၢတၢ်ဂ့ၢ် ဒီးယဆိကမိၣ်န့ၣ် ပှၤလၢကဲသးဒီး တဲဝဲပိၢ်န့ၣ် ပဒိၣ်တီနံၤလၢ ပဒိၣ်တၢ်ဒိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ် ဘၣ်သးခီဆၢထီဒါက့ၤဝဲဒၣ်ဒုၣ်ဒါသ့ၣ်တဖၣ် အိၣ်မ့ၢ်နီၤ. မ့မ့ၢ်လၢအဝဲသ့ၣ်အဒိန့ၣ် အဲၣ်ဒိးလဲၤဝဲလၢတၢ်မုာ်တၢ်ခုၣ်ကျဲ လၢ သုတမ့ၢ်လၢတၢ်ဂၤသွံၣ်ဂၤစီၤတဂ့ၤ အဂီၢ်မ့ၢ်နီၤ. ဒီးကဲသးဒီး ဆွ့ၣ်မီတဲဒၣ်န့ၣ် အဝဲတဲဒၣ်န့ၣ် အတၢ်ကတိၤန့ၣ် လဲၤသဃဲၤအသးလၢ အဝဲဒၣ် ပဖုမူတူစ့ဖိ တၢ်ကတိၤလဲၤသဃဲၤလိာ်သးလီၤ. တအဲၣ်ဒိးထံၣ်အပှၤကလုာ်ဘၣ်ကီဘၣ်ခဲဘၣ်, တအဲၣ်ဒိးထံၣ် အပှၤကလုာ်ထံၣ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ် ကမျၢၢ်သ့ၣ်တဖၣ် တဘၣ်သူၣ်ဝံၤလီၤဒိဒီးတဘၣ်ဃ့ၢ်ဒုၣ်ဒါတၢ်မၤသံမၤဝီတဂ့ၤအဂီၢ်, ယထံၣ်တၢ်အိၣ်ပူၤတဲလီၤကလီၤမး တဲဝဲဒ်န့ၣ် ဒီးနီၢ်နီၢ်ဒ်န့ၣ် ပမ့ၢ်ဝဲဒၣ်ပှၤပၢၢ်ဆၢတၢ်ဖိ ဒီးပမ့ၢ်တ့ၢ်ဝဲဒၣ်ပှၤပၢၢ်ဆၢတၢ်ဖိလီၢ်လံၤတဂၤမ့ၢ်ဂ့ၤ, အသီမ့ၢ်ဂ့ၤ, အသးပှၢ်မ့ၢ်ဂ့ၤ, အလီၢ်လံၤဖီဃးမ့ၢ်ဂ့ၤန့ၣ် ပကဘၣ်မ့ၢ်ဝဲဒၣ်ဒုၣ်ခိၣ်နၢ်တဂၤလၢအသးအိၣ်ဝဲဒၣ် ကျၢၤမုာ်စုမ့ၢ်နီၤ, အသးကဘၣ်ဆိၣ် ဒီးအသးန့ၣ် ကဘၣ်ကိၤမ့ၢ်နီၤ. အဝဲပတလီၤကီဝဲဒၣ်ခိၣ်နၢ်လၢအသးပှဲၤဘၣ်. တၢ်ပၢၢ်ဆၢတၢ်ဖံးတၢ်မၤအံၤန့ၣ် အဝဲဒၣ်ပကဲခိၣ်နၢ်လၢပသးပှဲၤန့ၣ် အခီပညီတအိၣ်ဘၣ်မ့ၢ်နီၤ. အဝဲဒၣ်နတန့ၢ်ဝဲဒၣ် တၢ်မၤနၢၤနီတဘျီဘၣ် နသးမ့ၢ်ပှဲၤန့ၣ် တၢ်လၢ နမ့ၢ်ဘၣ်နုာ်လီၤဒုးတၢ်လၢနနီၢ်ကစၢ်နာ်က့ နဘၣ်နုာ်လီၤဒုးလီၤ. နကဲပဒိၣ်နာ်က့န့ၣ်မ့ၢ်နီၤ, အဒိနကဲဝဲဒၣ်သုးနာ်က့န့ၣ် နဘၣ်နုာ်လီၤဒုးတၢ်လၢနနီၢ်ကစၢ်ဒီး ကဘၣ်ဖျဲးဝဲဒၣ်တၢ်ဖံးတၢ်မၤအကျိၤအကျဲသ့ၣ်တဖၣ်လီၤ. အဃိန့ၣ် နမ့မ့ၢ်ဝဲဒၣ်ခိၣ်နၢ်တဂၤလၢ အဝဲဒၣ်အသးပှဲၤ ပကထံၣ်အသးပှဲၤဖးဒိၣ်ဖိညါ ကဲသိးပဒိၣ်ဆွ့ၣ်မီ အဝဲဒၣ်အတၢ်တဲပိစၢ်န့ၣ် ဒီးတဲဝဲဒၣ်န့ၣ် လၢပှၤကမျၢၢ်မဲာ်ညါနာ်က့န့ၣ် ယထံၣ်ဘၣ်စ့ၢ်ကီးလၢ အတၢ်သးဘၣ်ဒိလၢကမျၢၢ်သ့ၣ်တဖၣ် အတၢ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်နီၤ. အဝဲဒၣ်ပထံၣ်မ့ၢ်လၢတၢ်မူပူၤလၢအမဲာ်ထံလီၤပူၤဧါ အဟီၣ်ပူၤဧါ အဃိန့ၣ် ထံၣ်ဘၣ်ဝဲဒၣ်ခိၣ်နၢ်ဒ်တကလုာ်န့ၣ် မ့ၢ်ခိၣ်နၢ်လၢအသူၣ်ပှဲၤသးပှဲၤလၢမၤတၢ်လၢတၢ်ပၢၢ်ဆၢအဂီၢ် ထံၣ်ဘၣ်တၢ်ဒ်အံၤလီၤ. အဝဲဒၣ်သူၣ်လီၤသးလီၤမဲာ်ထံလီၤ ဒီးတဲတၢ်တထီၣ်ဘၣ်တခါဒ်န့ၣ် မ့မ့ၢ်ဘၣ်ကွၢ်လၢ အဝဲဒၣ်ပဝဲဒၣ်ကမျၢၢ် တကပၤဒီး ခိၣ်နၢ်ဒ်တကလုာ်အံၤဒီး ပပာ်အီၤလၢ ခိၣ်နၢ်လၢအဒိၣ်ထီအပတီၢ်တသ့ဘၣ်မ့ၢ်နီၤ. အဃိန့ၣ် ပကခဲပထံၣ်ဘၣ်ဒၣ်ပပှၤကလုာ်န့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် လၢဒုၣ်ဒါတခီပၤ ဟဲမၤသံမၤဝီပှၤ တမ့ၢ်လၢ ပဝဲဒၣ်ကညီဖိသ့ၣ်တဖၣ်န့ၣ် အဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤ ဒီးလဲၤခးဝဲဒၣ်ပယီၤတမ့ၢ်ဘၣ်. ပယီၤအဲၣ်ဒိးတဲလၢ စကစ မင်းအောင်လှိုင် သ့ၣ်တဖၣ် ပလဲၤခးဝဲသ့ၣ်တမ့ၢ်ဘၣ်. ဒီးပအိၣ်ဒၣ်လၢပလီၢ်ပကျဲ ဒီးပမၤအီၣ်ဒၣ် အီၣ်ကစု မၤကစု လဲၤတၢ်ဒ်သိးဒီး အဝဲဒၣ် ပတၢ်ဆဲးတၢ်လၤ ပတၢ် အဝဲဒၣ်ပပှၤထူလံၤဖိအတၢ်အိၣ်မူအသိးလီၤမ့ၢ်နီၤ. တၢ်လၢပပှၤကညီန့ၣ် ပနၢ်ပၢၢ်လၢပပှၤကလုာ်သ့ၣ်တဖၣ် ခိၣ်နၢ်သ့ၣ်တဖၣ်ကနၢ်ပၢၢ်ဝဲ တၢ်အ့ၣ်လိာ်ဆိးက့ ဒီးတၢ်ပာ်ဒ့ၣ်ပာ်ကမၣ်လိာ်သး ဒီးတၢ်သ့ၣ်တဖၣ်န့ၣ် တအိၣ်လၢပသးပူၤဘၣ်. ပှၤလၢဟဲမၤနးမၤဖှီၣ်ပှၤန့ၣ် ပှၤလၢအဒုးအိၣ်ထီၣ်ဝဲဒၣ် တၢ်ဒုးတၢ်ယၤအဆိကတၢၢ်န့ၣ် တမ့ၢ်ပှၤကညီဘၣ်, မ့ၢ်ဒၣ်ဒုၣ်ဒါလီၤ. နကွၢ်ဖဲအဘူးကတၢၢ် ပအိၣ်ဖဲပကညီကီၢ်စဲၣ်ပူၤန့ၣ် ဒုၣ်ဒါဟဲလၢပကီၢ်စဲၣ်ဒီးဟဲမၤသံမၤဝီပှၤန့ၣ် ပကတဲလၢ ပဝဲဒၣ်ပမၢာ်အဃိ ပဘူၣ်တၢ်အဃိ ပလဲၤထီဒါဝဲဒၣ်ဒုၣ်ဒါတမ့ၢ်ဘၣ်. ပဒီသဒၢလီၤပသး လၢ ဒ်သိးဒီး ပပှၤကလုာ်ကမျၢၢ်သ့ၣ်တဖၣ် သုတထံၣ်ဘၣ်တၢ်ကီတၢ်ခဲလၢာ်တဂ့ၤအဂီၢ်, ပဒီသဒၢဝဲဒၣ်ပထံဖိကီၢ်ဖိလီၤ. တမ့ၢ်လၢ ပှၤသးအိၣ်ဝဲဒၣ်တၢ်ဒုးတၢ်ယၤအဃိတမ့ၢ်ဘၣ်န့ၣ် အဝဲဒၣ် ခိၣ်နၢ်လၢအပၢၢ်ဆၢတၢ်နံၣ်ယံာ်သ့ၣ်တဖၣ်ကပာ်သူၣ်ပာ်သးဝဲ ဒီးကပလီၢ်သူၣ်ပလီၢ်သးလၢတၢ်စံးတၢ်ကတိၤတခါအံၤအဖီခိၣ်မ့ၢ်နီၤ. ဝံၤဘျီဒီး နအဲၣ်ဒိးလီကီတၢ်ဃူတၢ်ဖိးနီၢ်နီၢ်လံ အဝဲဒၣ်ကဲသိးဖုဆွ့မီန့ၣ် သနာ်က့န့ၣ် ဒုၣ်ဒါတကပၤန့ၣ် အကတဲနၤလၢလီကီတၢ်ဃူတၢ်ဖိးလီၤ. သနာ်က့နၤလီကီတၢ်ဃူတၢ်ဖိး ဒီးဟဲမၤသံမၤဝီနပှၤကလုာ် ဆူမဲာ်ကဲၤမဲာ်တဘၢဘၢအံၤန့ၣ် အဝဲဒၣ် နကတဲလၢဒုၣ်ဒါသ့ၣ်တဖၣ်န့ၣ် အအဲၣ်နၤအကွံနၤ ဒီးအသးလီၤပလိာ်ဒီးနၤ ဒီးအအဲၣ်ဝဲဒၣ်တၢ်ပတုာ်တၢ်ခးသ့ၣ်တဖၣ်န့ၣ် နတူၢ်လိာ်သ့အီၤလၢကျဲဒ်လဲၣ်, ဒီးနနၢ်ပၢၢ်အီၤသ့လၢကျဲဒ်လဲၣ်. ပကဲခိၣ်နၢ်လၢအဒိၣ်ထီၣ်ဒီး ပမ့ၢ်လီၤဘှံးဝဲဒၣ်လၢ တၢ်ပၢၢ်ဆၢတၢ်ဖံးတၢ်မၤဒ်တကလုာ်အဒိန့ၣ် တလိၣ်ဟဲမၤဘၣ်ဃးသးလၢပတၢ်ပၢၢ်ဆၢဘၣ်, အိၣ်လၢလီၤ အိၣ်ဘှံးအိၣ်သါဒီး တဘၣ်ဟးမၤဘံဘူသးလၢ ပှၤအကျါတဂ့ၤမ့ၢ်နီၤ, ဒီးတဘၣ်ဟံးန့ၢ်ဝဲဒၣ် တၢ်ကရၢကရိအမံၤ ဒီးလဲၤထီၣ်တၢ်အိၣ်ဖှိၣ် ဒီးသူဝဲဒၣ် KNU မံၤ လၢခၢၣ်စးမ့ၢ်ဂ့ၤ, လဲၤလၢပှၤတဂၤမ့ၢ်ဂ့ၤ, အဝဲနီၢ်နီၢ်န့ၣ် တကြၢးနဟံးသူဒီးမၤအီၤဘၣ်မ့ၢ် အဝဲန့ၣ်တကြၢးဘၣ်ဘၣ် ပတသ့ၣ်ညါဒၣ်လၢ နတဲဝဲဒၣ်နတၢ်လဲၤခီဖျိဘၣ်ဃးလၢနမၤတ့ၢ်တၢ်လၢတၢ်ပၢၢ်ဆၢတၢ်ဖံးတၢ်မၤလၢသုးတကပၤမ့ၢ်ဂ့ၤ လၢပဒိၣ်တကပၤမ့ၢ်ဂ့ၤ, နတၢ်လဲၤခီဖျိအိၣ်ဖးအါပူၤညါ, ဒီး လၢအဆၢကတီၢ်ဖဲန့ၣ်အီၤဒုန့ၣ် အဝဲဒၣ်နမ့ၢ်ပှၤတဂၤလၢပှၤပာ်လုၢ်ပာ်ပှ့ၤအီၤ ဒီးကမျၢၢ်သ့ၣ်တဖၣ်ပာ်လုၢ်ပာ်ပှ့ၤနၤ, ဒီးအဲၣ်ဘၣ်နၤ, ဒီး အဝဲဒၣ်ပာ်ဂံၢ်ပာ်ဘါနၤလီၤမ့ၢ်နီၤ, ဒီးန့ၣ်လၢနတၢ်ဖံးတၢ်မၤလၢနတၢ်လီၤဘှံးလီၤတီၤတခါအဖီခိၣ်အီၤဒုန့ၣ် သုတမ့ၢ်ဝဲဒၣ်လၢဟဲက့ၤပာ်ဒ့ၣ်ပာ်ကမၣ်ဝဲဒၣ်ပပှၤကလုာ်ထံဖိကီၢ်ဖိတဂ့ၤ. အဝဲန့ၣ်တၢ်တခါန့ၣ် အဝဲဒၣ် ပှၤလၢအတၢ်လဲၤခီဖျိအိၣ်သ့ၣ်တဖၣ်ကဘၣ်ပာ်သူၣ်ပာ်သးဝဲ လၢအတၢ်တဲတၢ်ပိၢ်အဖီခိၣ်မ့ၢ်နီၤ. ပဝဲဒၣ်ဒီးပကဲကမျၢၢ်ဒီး ပပာ်လီၤပသးဒီးသုတပူၤဃီလၢပကထီဒါဝဲဒၣ်ဒုၣ်ဒါမီၤစိရိၤ လၢအတဖုအံၤလီၤ. ပမ့ၢ်တၢ်ဒ်သိးသိးလီၤ. တကြၢးလၢ အဝဲဒၣ်ဟဲက့ၤထံၣ်ကမၣ်ဝဲဒၣ်လၢပပှၤကလုာ်လၢ အအိၣ်လၢကီၢ်ချၢတကပၤမ့ၢ်ဂ့ၤ, အအိၣ်လၢထံလီၢ်ကီၢ်ပူၤတကပၤလၢအထီဒါဒုၣ်ဒါတကပၤမ့ၢ်ဂ့ၤန့ၣ် တကြၢးလၢပပာ် ဒ့ၣ်ပာ်ကမၣ်ဘၣ်နီၤ. ပမ့ၢ်ကွၢ်လၢထံဂၤကီၢ်ဂၤန့ၣ်န့ၣ် Ukraine န့ၣ်ခိၣ်နၢ် လၢကီၢ်ခိၣ်ပတီၢ်တၢ်လၢမးန့ၣ် နုာ်လီၤဒုးတၢ်လၢကစၢ် ဒီးတပာ်ဒ့ၣ်ပာ်ကမၣ်အပှၤသမုၣ်သံၣ်ဘိအပှၤထံဖိကီၢ်ဖိဘၣ်. ကဒုးထုးထီၣ်ဝဲဒၣ်ဒုၣ်ဒါလၢအဟီၣ်ကဝီၤပူၤဒၣ်ဝဲ. အဃိန့ၣ် ပအိၣ်လၢပဟီၣ်ကဝီၤ ဒီးပဒီသဒၢဝဲဒၣ်ပသးဒီးပခးဝဲဒၣ်ဒုၣ်ဒါန့ၣ် ပတၢ်ကမၣ်အိၣ်ဧါ, ပတၢ်ကမၣ်တအိၣ်ဘၣ်. အဃိန့ၣ် မ့မ့ၢ်လၢ ပလဲၤခးတၢ်လၢပှၤတၢ်လီၢ်ဒ်န့ၣ် ပမၤတၢထီၣ်တၢလီၤတၢ်လၢကမျၢၢ်အကျါဒီး ပကတဲတမံၤမ့ၢ်နီၤ, ပအိၣ်ဒၣ်ပတၢ် ပအိၣ်ဒၣ်ပကွၢ်လီၤဝဲဒၣ်ဟီၣ်ခိၣ်လီၤဒီး ပသူၣ်အီၣ်ဘုမ့ၢ်မၤဝဲတၢ် လၢကစၢ်ဒၣ်ဝဲ တၢ်လုၢ်အီၣ်သးသမူအဂီၢ် ACC ဖိ ပမၤဒၣ်လၢပနီၢ်ကစၢ်လီၤ. အဃိန့ၣ် အဝဲဒၣ် ပကတဲလၢ ပလဲၤမၤထီၣ်ဒါ ပှၤကညီဒီး တဲကဲတသ့ဘၣ်မး. အဃိန့ၣ် နာ်က့အီၤဒုဒီး ဒ်သုမ့ၢ်ခိၣ်နၢ်အသိးအီၤဒုဒီး ပမုၢ်လၢ်လၢ တၢ်လၢမၤမ့ၢ်တကဲလၢၤဘၣ် မ့ၢ်သးပှၢ်လံဒီးအိၣ်ဘှံး ဆ့ၣ်နီၤအိၣ်ဘှံးလၢလီၢ် နီၢ်နီၢ်တၢ်ပၢၢ်ဆၢတၢ်ဖံးတၢ်မၤအီၤဒုန့ၣ် ပမ့ၢ်ဘၣ်ကွၢ်လၢသုးမုၢ်ဒိၣ်တကပၤအီၤဒုဒီး ပလုၢ်ယဲၢ်ခါဝဲပာ်ပနီၣ်ဝဲဒၣ်လၢ68 နံၣ် ဒီးလၢ ကဲဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သးမံပှဲၤ68 နံၣ်န့ၣ် ကဘၣ်အိၣ်ဘှံးဝဲဒၣ်လၢအလီၢ် ဒီးမၤဝဲမ့ၢ်သ့န့ၣ် စဲးမၤဝဲဒၣ်န့ၣ် တပျံၤတဖျးဖဲန့ၣ်တကဲတမှဲဒီး နီၢ်နီၢ်ကဲခဲအံၤဒု တၢ်ဆၢကတီၢ်န့ၣ် အိၣ်တခါလၢ ကဲဝဲထုးထီၣ်ယံာ်ထီၣ်ဝဲဒၣ်လၢ KNLA တကပၤ လၢ KNU တကပၤဒု ဝဲမၤတၢ်ပၢၢ်ဆၢန့ၢ်ဝဲတုၤလၢနံၣ် 70 အဃိန့ၣ် နာ်က့အီၤဒီး 70 မ့ၢ်ဂ့ၤ နံၣ် 50 မ့ၢ်ဂ့ၤ 40 မ့ၢ်ဂ့ၤ ပမ့ၢ်တသးဆူၣ်ဒုးသကိးတၢ် ဒီးပမ့ၢ်တသးဆူၣ်ပၢၢ်ဆၢတၢ်ဘၣ်န့ၣ် ပတကြၢးလၢဟဲက့ၤမၤတံာ်တာ်ဝဲဒၣ် တၢ်ကရၢကရိတၢ်ဖံးတၢ်မၤ ဒီးသိၣ်ဒူသ့ၣ်တဖၣ်အတၢ်ဖံးတၢ်မၤအီၤဘၣ်နီၤ. အဃိန့ၣ် တၢ်တခါန့ၣ် ကြၢးပာ်သူၣ်ပာ်သး ပကကွၢ်လိာ်သးလၢပမၤတၢ်ပၢၢ်ဆၢနံၣ်ယံာ်မး ပတၢ်လဲၤခီဖျိအါယဲၢ်ဒုတမ့ၢ်ဘၣ်မ့ၢ်နီၤ. တနံၣ်ဒီးတနံၣ် တၢ်လဲၤခီဖျိ တသီဘၣ်တသီ တလါဘၣ်တလါသ့ၣ်တဖၣ်အံၤန့ၣ် အဝဲတၢ်ဆီတလဲသးအိၣ်ထီဘိလီၤ. တမ့ၢ်လၢ သုးက့ဆၢကတီၢ်မးတၢ်ဆီတလဲသးအိၣ်အါတမ့ၢ်ဘၣ်. ခဲခဲန့ၣ် တၢ်ဆီတလဲသးအိၣ်ထီဘိလီၤ. တၢ်လၢကဘၣ်လဲၤသဂၢၢ်တၢ်သ့ၣ်တဖၣ်အသီသီသီန့ၣ် ဟဲအါထီၣ်ဒီထီဘိလီၤ. တၢ်ဒုးနာ်က့န့ၣ် တဒ်သိးတၢ်ဒုးလၢညါလၢၤဘၣ်. တၢ်ဒုးခဲန့ၣ် တၢ်ဒုးလၢအမဲာ်သၣ်လၢအသီသ့ၣ်တဖၣ်န့ၣ် ဟဲအိၣ်ဖျါထီၣ်ဝဲ ဒီးတၢ်ဆၢတၢ်သ့ၣ်တဖၣ်န့ၣ် ကြၢးလၢခိၣ်နၢ်သ့ၣ်တဖၣ်ပာ်သူၣ်ပာ်သးဝဲ ခိၣ်နၢ်တနီၤလီၤမ့ၢ်နီၤ, တမ့ၢ်ခိၣ်နၢ်ခဲလၢာ်ဘၣ်. အဃိန့ၣ် အဒိဒီးမၤမ့ၢ်တကဲလၢၤဘၣ်ဒီးအိၣ်ဘှံးအိၣ်သါ တလိၣ်ပာ်ဒ့ၣ်ပာ်ကမၣ်လိာ်သးဘၣ်. လၢတၢ်ဂ့ၢ်တခါအံၤဖီခိၣ်မ့ၢ်နီၤ, အဝဲဒၣ် လၢဆွေမော်တၢ်လဲၤတခါအံၤဖီခိၣ်နာ်က့ လဲၤကၤတၢ်ဆံးဂၤကညီဒီးလဲၤလီၤယဲန့ၣ်, ဒီးတဲလိာ်သးလၢမ့ၢ်ဝဲဒၣ် ကညီဒီကလုာ်ခၢၣ်စး, အဝဲနီၢ်နီၢ်ဒုန့ၣ် အဝဲတမ့ၢ်ဝဲဒၣ်ပဝဲခၢၣ်စးဘၣ်, အဝဲမ့ၢ်ဝဲဒၣ် ပှၤမၤအီၣ်စုပှၤယံၤ ဟဲဝဲဒၣ်တဂၤမ့ၢ်နီၤ, လၢအလဲၤထံၣ်လိာ်သးလၢဒုၣ်ဒါ လၢတၢ်မၤဝဲဒၣ် NCA ပှဲၤထီၣ်ဝဲဒၣ်နွံဝီတဝီမ့ၢ်နီၤ, နီၢ်နီၢ်ဒုန့ၣ် တၢ်တဆဲဒု လၢတပျၢ်သးဒ်ယကွၢ်လၢခဲနံၤနာ်က့ အတၢ်ကမၣ်အိၣ် အတၢ် အဝဲဒၣ်အတၢ်ဆၢတဲာ် အတၢ်ထုးထီၣ်ရၤလီၤနာ်က့တအိၣ်ဘၣ် ကဲန့ၣ်သ့ၣ်ပာ်အံၤ, ဘၣ်လၢပမ့ၢ်ထံၣ်လၢဒုၣ်ဒါမၤဝဲဒၣ် NCA တၢ်မနုၤတခါတခါအံၤန့ၣ် ယဆိကမိၣ်လၢ ခိၣ်နၢ်လၢ KNU တကပၤနာ်က့ ကြၢးဆၢတဲာ်ထုးထီၣ်ပာ်ဖျါလံ တဲာ်တဲာ်ဖျုးဖျုး လၢလဲၤတသ့ဘၣ်မ့ၢ်ဂ့ၤ, လဲၤထံၣ်လိာ်သးတသ့ဘၣ်မ့ၢ်ဂ့ၤ, ဒီး လံာ်က့လၢက့လၢတၢ်ကဘၣ်မၤန့ၣ် အိၣ်ဒီဒူၣ်မ့ၢ်နီၤ, ဘၣ်မနုၤဃိလဲၣ်န့ၣ် ပထံၣ်ဝဲဒၣ်လၢ ကညီထံရူၢ်ကီၢ်သဲးလၢပဒိၣ်တကပၤန့ၣ် အလဲၤတၢ်ဃၢ ဒီးကဘှဲဒ်သိးချံး အါတလၢ အါတလၢတစဲးဖိမ့ၢ်နီၤ, ပမ့မ့ၢ်ပှၤတဂၤလၢအမၤတၢ်လၢထံရူၢ်ကီၢ်သဲး နီၢ်နီၢ် ဒီးဟ့ၣ်လိာ်သးနီၢ်နီၢ်လၢပှၤကလုာ်အဂီၢ်န့ၣ် ကဘၣ်ဂဲၤလိာ်တၢ်ချ့န့ၣ်ဒံး အဝဲဒၣ် ပဆိကမိၣ်တၢ်န့ၣ်မ့ၢ်နီၤ, တဘျီခီပဆိကမိၣ်တၢ်န့ၣ် အိၣ်ဝဲဒၣ်ပဆိကမိၣ်တၢ်လီၤ. သနာ်က့န့ၣ် တမ့ၢ်ဒ်သိးပမၤတၢ်လၢပနီၢ်ကစၢ်လၢတွံၢ်ကၠၢ်ကၠၢ်ဘၣ်. အဃိန့ၣ် ယနာ်လၢသုကမၤဂ့ၤထီၣ်အါထီၣ် မၤချ့ထီၣ် နသုထံရူၢ်ကီၢ်သဲး မ့ၢ်လၢသုမုၢ်ဒိၣ်တကပၤန့ၣ် မၤဝဲဂ့ၤလၢအသ့အဘၣ်အကြၢးကတၢၢ်လံ, ဂုာ်ကျဲးစၢးဟ့ၣ်လီၤသးလံ, ဘၣ်မးတၢ်ညါအိၣ်ဃာ်ဒီဒူၣ်ညါ, ဒီးမၤလၢပှၤနီၢ်ကစၢ်သ့ၣ်တဖၣ်န့ၣ် ဟ့ၣ်လီၤသးတဲာ်တဲာ်ဖျုးဖျုး, ဒီးဘၣ်ဒိအိၣ်လံ သံအိၣ်လံ, ဟ့ၣ်လီၤအသးသမူသ့ၣ်တဖၣ်ဒီဒူၣ်ဒီထၢလံ. အဃိန့ၣ် ပဒ်ပမ့ၢ်ဝဲဒၣ်ပဒိၣ်သ့ၣ်တဖၣ်ဒီး သုတမ့ၢ်လၢပတဲတၢ်ဘၣ်, ပကဘၣ်မၤယံၤ ပဘၣ်မၤယံၤ ပဘၣ်တဲယံၤ ပဘၣ်တဲယံၤ ပဘၣ်မၤယံၤ ကိးခါဒဲးမ့ၢ်နီၤ. အိၣ် မံခ့မံသပ့ၤ ကဒုကယီၢ်ယဲတသ့ဘၣ်. ဒီးယမုၢ်လၢ်လၢ သုကမၤဂ့ၤထီၣ်ဝဲဒၣ်သုတၢ်ဆိကမိၣ်သ့ၣ်တဖၣ် သုတၢ်မၤသ့ၣ်တဖၣ် မၤချ့ထီၣ်တစဲးဖိ လၢ ထံရူၢ်ကီၢ်သဲးတၢ်တဘျီညါမ့ၢ်နီၤ. အဃိန့ၣ် ဒီးတၢ်ဂ့ၢ်အီၤဒုးပတဲအီၤဒုး နီၢ်နီၢ်တၢ်ဂ့ၢ်ဒုးအိၣ်ဝဲ အိၣ်တစဲးတမှဲၤလၢ အဝဲဒၣ်ကြၢးပသ့ၣ်ညါ အိၣ်ယံၤမ့ၢ်နီၤ. လၢတကြၢးပသ့ၣ်ညါဘၣ်အိၣ်စ့ၢ်ကီး သနာ်က့အီၤဒုးန့ၣ် တၢ်ဂ့ၢ်တခါအီၤဒုးဒီး ဘၣ်ဃးလၢ ဝဲဒၣ်ပဒိၣ်စွ့မီလၢလဲၤထံၣ်သးလၢဒုၣ်ဒါ NCA ပှဲၤထီၣ် နွံဘျီတဘျီအံၤမ့ၢ်နီၤ. အဃိန့ၣ် ဝဲဒၣ်ပကတဲတၢ်ဂ့ၢ်တခါန့ၣ်လီၤ. တၢ်ဂ့ၢ်လၢအခါဃၢၤမ့ၢ်တဲအီၤဒုးန့ၣ် အဝဲယီၤကွဲးခွါသးဘျီဒုးန့ၣ် ပှၤဖီၣ်အီၤတဘၣ်ဘၣ် ဒီးပှၤတနၢ်ပၢၢ်ခဲလၢာ်ဘၣ်. ဒီးပှၤလၢဖီၣ်ဘၣ်စၢၤန့ၣ်ဘၣ် ပှၤလၢတနၢ်ပၢၢ်ဘၣ်စၢၤတနၢ်ပၢၢ်ဘၣ်. အဃိန့ၣ် အဝဲဒၣ် နီၢ်နီၢ်ဒုးအဲၣ်ဒိးတဲတၢ်တခါန့ၣ်လီၤမ့ၢ်နီၤ. အဝဲတၢ်ဂ့ၢ်လၢခါဃၢၤအီၤဒုးဒီး ပကတဲလၢခံတဆီဒီး အဃိန့ၣ် မ်ပှၤကလုာ်ခိၣ်နၢ်လၢအမၤသကိးတၢ်သ့ၣ်တဖၣ်ကအိၣ်ဒီးတၢ်ဆိကမိၣ်တမံၤဃီ မၤသကိးတၢ်ကသ့အဂီၢ် လၢပ တၢ်ပညိၣ်ကွၢ်စိတခါအဖီခိၣ်မ့ၢ်နီၤ. ပမ့ၢ်တအဲၣ်လိာ်သးဘၣ် ပမ့ၢ်တနၢ်ပၢၢ်လိာ်သးဘၣ် ပမ့ၢ်တကဲသးလၢပကိာ်ယဲဘၣ်န့ၣ် အဝဲဒၣ် အဖီခိၣ်န့ၣ် သုလၢပကတဲလၢ မ့မ့ၢ်လၢတၢ်မၤသကိးလၢပှၤကလုာ်တၢ်လဲၤထီၣ်လဲၤထီအဂီၢ် ပပှၤကလုာ် တၢ်မုၢ်န့ၢ်သးလီ လၢကမၤန့ၢ်ဝဲဒၣ် ထံကီၢ်အဂီၢ်ဒ်န့ၣ် ပကြၢးငုာ်လီၤခိၣ်ဒီးမၤသကိးတၢ်လီၤ. မ့ၢ်ဘၣ်ကွၢ်လၢထံအကီၢ်အနာ်က့န့ၣ် မ့ၢ်ဘၣ်ကွၢ်လၢယအိၣ်ဖဲကီၢ်ဖဲအံၤန့ၣ်ဘၣ်န့ၣ် တၢ်ကရၢကရိန့ၣ် အိၣ်ဝဲဒၣ်နွံဖုဃိးဖုညါ တၢ်ဆိကမိၣ်တဒ်သိးဘၣ် အိၣ်ထဲကမၤဂ့ၤထီၣ်အထံအကီၢ်ကိးဖုဒဲးလီၤ လၢနကဘၣ်ဃုထၢအီၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဂ့ၤခဲလၢာ်လီၤ. တၢ်ကရၢကရိခဲလၢာ်န့ၣ် လၢပအိၣ်ဖဲနီၤ အဝဲဒၣ်ပၣ်တံၣ်သ့ၣ်တဖၣ်န့ၣ် အိၣ်ဝဲဒၣ်နွံဖုဃိးဖုညါ အဃိန့ၣ် လၢပှၤကလုာ်အတၢ်လဲၤထီၣ်လဲၤထီအဂီၢ် ပှၤထံကီၢ်အတၢ်လဲၤထီၣ်လဲၤထီအဂီၢ်န့ၣ် ဘၣ် ကွၢ်လိာ်သးမဲာ် ကဘၣ်မၤသကိးတၢ် တၢ်တခါအံၤန့ၣ် အဝဲသ့ၣ်တသးပ့ၤနီၣ်ဝဲဘၣ် ဒီးမၤသကိးဝဲဒၣ်တၢ် အဃိန့ၣ် တၢ်မ့ၢ်တတဲာ်လိာ်သးဘၣ်နာ်က့န့ၣ် ပဘၣ်ကွၢ်တၢ်လၢပပှၤကလုာ်မဲာ်ဒီး အဝဲဒၣ်ပထံပကီၢ်မဲာ် လၢတၢ်မၤသကိးတခါဖီခိၣ်မ့ၢ်နီၤ. မ့မ့ၢ်ဘၣ်ကွၢ်လၢပကိာ်ယဲန့ၣ်န့ၣ်အီၤဒီး အဝဲဒၣ် ပမၤယဲတသ့ဘၣ်မ့ၢ်နီၤ ပသးဟ့လိာ်သးနာ်က့န့ၣ် ပသးဟ့လိာ်သးလီၤ. သနာ်က့န့ၣ် ပတၢ်လိၣ်ဘၣ်န့ၣ်တၢ်မနုၤလဲၣ် ပ လီၤကီတၢ်လၢ ပပှၤကလုာ်အဂီၢ်န့ၣ် တၢ်မနုၤသ့ၣ်တဖၣ်လဲၣ် ပဒုးတၢ်လၢ ပနီၢ်ကစၢ်အဂီၢ်ဧါ ပဒုးတၢ်လၢ ပပှၤဒီတကလုာ်အဂီၢ်ဧါဒီး တၢ်တခါန့ၣ် ပှၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ်ကပာ်သူၣ်ပာ်သးဝဲဒီး ကဆိကမိၣ်တၢ်အါထီၣ်အဂီၢ်န့ၣ်လီၤ. တၢ်ဘျုးဖးဒိၣ် အဝဲဒၣ်ခဲခဲအံၤဒီး ယကပာ်ဖျါသု ပာ်ပျဲသုတၢ်မူတစဲးဖိမ့ၢ်နီၤ တၢ်မူတခါအံၤန့ၣ် ယဟံးန့ၢ်အီၤလၢအဝဲဒၣ်တီအူတၢ်ကစီၣ် လၢသုးက့ခံ အဝဲဒၣ် YouTube အပူၤမ့ၢ်နီၤ. အဝဲဒၣ်သုကဒိကနၣ်ပၠးဘၣ်သုနီၤ, အဝဲဒၣ်မ့ၢ်ဝဲဒၣ်အတဲဝဲလၢပယီၤကျိာ်လီၤမးနီၤ, အဝဲဒၣ်ပဒိၣ်စွ့ၤမီန့ၣ် တဲလၢပယီၤကျိာ်လီၤ. ယဟံးန့ၢ်တၢ်ဂီၤမူအကုာ်ဖိတစဲးဖိလီၤမးနီၤ, လၢအခါဃၢၤလၢအဟီၣ်အယၢၤ ဒီးအဝဲဒၣ်အတၢ်သူၣ်ကၢ်သးလီၤသ့ၣ်တဖၣ်အတၢ်ခးနီၤန့ၣ် ယတဟံးဘၣ်ခီဖျိလၢတၢ်မူတခါန့ၣ် အဝဲအထီတလၢမးနီၤ, အဝဲဒၣ် 25 မံးနံး 26 မံးနံးညါအဃိန့ၣ် ယဟံးန့ၢ်အီၤထဲခဲခဲန့ၣ် 2 မံးနံးဘျဲၣ်ဘျဲၣ်ဖိလီၤ လၢသုကနၣ် လၢတၢ်ကရၢကရိအပူၤ တၢ်ဆိကမိၣ် တဒ်သိးလိာ်သးဘၣ်အဖီခိၣ်မးနီၤ, အဃိန့ၣ် အဝဲတၢ်ဘျုးဒိၣ်မးလၢသုကွၢ်ဘၣ်တၢ်ဂီၤမူလၢတနံၤညါအံၤန့ၣ်လီၤ. အဲဒီတော့ အခုလက်ရှိ ကျွန်တော်တို့ရဲ့ ရည်မှန်းချက်ပန်းတိုင်ကို အရောက်သွားမယ်၊ ဒီငြိမ်းချမ်းတဲ့လမ်းကြောင်းနဲ့ သွားမယ်ဆိုလို့ရှိရင် အခုလည်းပဲ အမြင်မတူတဲ့သူတွေရဲ့ အမျိုးမျိုးတိုက်ခိုက်မှုကို ခံနေရတယ်။ ကျွန်တော် ခေါင်းဆောင်ကြီးတွေထဲမှာ စကားပြောတယ်ဆိုလို့ရှိရင် ကြားရမယ်။ အသံက နှစ်သံထွက်နေတယ်ဆိုတာ အားလုံးသိမှာပါ။ ကျွန်တော်တို့ ဥက္ကဋ္ဌကြီးရဲ့အသံနဲ့ ကျွန်တော်တို့ အတွင်းရေးမှူးတွေရဲ့ အသံတွေကလည်း ကွဲလွဲမှုတွေရှိတယ်။ နိုင်ငံခြားရေးဝန်ကြီး အဲဒီမှာ သတင်းစာရှင်းလင်းပွဲပြောတဲ့ အသံတွေကလည်း ကွဲလွဲနေကြတယ်။ ဒါပေမဲ့ ဘယ်လိုပဲ ကွဲလွဲကွဲလွဲဆိုပေမဲ့ KNU အစည်းအရုံးရဲ့ ဆုံးဖြတ်ချက်တွေထဲမှာ ဒီ 16 ကြိမ်မြောက် ကွန်ဂရက်ရဲ့ ဆုံးဖြတ်ချက်ထဲမှာ နိုင်ငံရေးပြဿနာမို့လို့ နိုင်ငံရေးနည်းနဲ့ပဲ ဖြေရှင်းမယ်ဆိုတဲ့မူ၊ ပြဿနာကို ငြိမ်းချမ်းစွာ အဖြေရှာမယ်ဆိုတဲ့ policy မူဝါဒကို အခုထက်ထိ ကျင့်သုံးနေဆဲပဲ။ သို့ပေမဲ့ အကြောင်းကြောင်းကြောင့် တိုက်ပွဲတွေဖြစ်နေတယ်ဆိုတာ သဘောမတူတဲ့ လူငယ်တချို့တွေ ဒီစစ်ရေးကို စစ်ဝါဒီ နည်းနည်း အကြွင်းအကျန်သမားတွေရဲ့ ဆောင်ရွက်မှုလို့ပဲ ပြောရမှာ။ ကျွန်တော်တို့ရဲ့ မိခင်အစည်းအရုံးရဲ့ ရပ်တည်မှုကတော့ မပယ်ဖျက်သေးပါဘူး။ ချုပ်ဆိုထားတဲ့ NCA ကလည်းပဲ မပယ်ဖျက်သေးတဲ့အပေါ်မှာ ဒါက ငြိမ်းချမ်းစွာ အဖြေရှာဖို့ပဲရှိတယ်။ ဒီတော့ ကျွန်တော်တို့ NCA ကို ဘယ်သူမှ မပယ်ဖျက်သေးဘူး။ မကောင်းဘူးပြောတယ်၊ ပျက်ကုန်ပြီပြောတယ်ဆိုပေမဲ့ တရားဝင် ဘယ်သူမှ မကြေညာသေးတဲ့အပေါ်မှာ NCA က ရှိနေတယ်။ NCA က တကယ်လို့သာ KNU အစည်းအရုံးကနေ တရားဝင်ပယ်ဖျက်လိုက်ပြီး ထုတ်ပြန်ကြေညာတဲ့နေ့ဆိုလို့ရှိရင် ဒါပျက်တယ်။ ဟိုဘက်က ဗမာ့တပ်မတော်ကလည်း ကြေညာတာမရှိဘူး။ တို့ KNU ဘက်ကလည်း ကြေညာသေးတာမဟုတ်ဘူး။ မကြေညာသေးတဲ့အချိန်မှာ အဲ့ဒီ Congress ဆုံးဖြတ်ချက်၊ ဒီ KNU ရဲ့ ချမှတ်ထားတဲ့မူ policy က နဂိုအတိုင်း ရှိမြဲရှိနေတယ်။ ကျွန်တော်ကတော့ အဲ့လိုမျိုးပဲ ပြောချင်တယ်။